ဟါလၢအဂ့ၤကိးဒံးနီၢ်ဂၤဒဲး, တနံၤညါအံၤန့ၣ် လါ August ထီၣ်ဝဲဒၣ်နီၤ, sorry, က့ၤလၢအလီၢ်ခံဒၣ်လံ, လါ October ထီၣ်ဝဲဒၣ်နီၤ, အသီ, လါ October ထီၣ်ဝဲဒၣ် 8 သီနီၤ, 2021 မ့ၢ်ဝဲဒၣ် Friday မုၢ်ဖီဖး, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးအခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်နီၤ, အဝဲန့ၣ် social media တခါလၢအမ့ၢ်ဝဲဒၣ်နီၤ, အဝဲန့ၣ် TikTok အဂ့ၢ်န့ၣ်လီၤနီၤ. ဒီး social media န့ၣ် အိၣ်ဝဲဒၣ်အကလုာ်ကလုာ်နီၤ, အိၣ်ဝဲဒၣ်အကလုာ်ကလုာ်နီၤ, ဒီးပသူဝဲဒၣ်န့ၣ် အါတက့ၢ်န့ၣ် မတၤဒ်လဲၣ်နီၤ, ပသူဝဲဒၣ်အါတက့ၢ် Facebook မ့ၢ်ဧါနီၤ, Facebook, Instagram နီၤ, ဒီး YouTube နီၤ, တၢ်သ့ၣ်တဖၣ်န့ၣ် ကဲဒၣ် social media လၢလဲၣ်လီၤနီၤ. ဒီးအဂၤအိၣ်ဒ်မတၤဒ်လဲၣ်, အိၣ်ဝဲဒၣ် အဝဲန့ၣ် WhatsApp နီၤ, အိၣ်ဝဲဒၣ် Snapchat နီၤ, အိၣ်ဝဲဒၣ် အဝဲန့ၣ် Twitter နီၤ, ဒီးမတၤဒ်လဲၣ် TikTok စ့ၢ်ကီးနီၤ. ဒီး TikTok န့ၣ် ဟဲတုၤလၢကီၢ်အမဲရကၤန့ၣ်နီၤ, အိၣ်ဝဲဒၣ်နီၤ, တနံၣ် 2 နံၣ်ထဲန့ၣ်ဃၣ်ဃၣ်နီၤ, 2 နံၣ်, ဆိကမိၣ် 2 နံၣ်အကတၢၢ်ထဲန့ၣ်လီၤနီၤ. ဒီးလၢ TikTok တခါအံၤအဃိန့ၣ်နီၤ, တၢ်ဂ့ၢ်ကီအိၣ်ထီၣ်ဝဲဒၣ်အါမးနီၤ. ဒီးပှၤသူ TikTok သ့ၣ်တဖၣ်အံၤမ့ၢ်မတၤလဲၣ်, အါတက့ၢ်မ့ၢ်ဒၣ်ပှၤသးစၢ်သ့ၣ်တဖၣ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်သုဖိသ့ၣ်တဖၣ်စ့ၢ်ကီးနီၤ, ကသူစ့ၢ်ကီးဝဲဒၣ် TikTok တခါအံၤနီၤ. ဒီးအဝဲန့ၣ် အရ့ဒိၣ်ဝဲဒၣ်လၢသုက monitor နီၤ, သုကကွၢ်ဝဲဒၣ် အဝဲသ့ၣ်ကွၢ်မတၤဒ်မၤမတၤဒ်လဲၣ် social media န့ၣ်နီၤ. ဒီးလၢ TikTok တခါအံၤန့ၣ်နီၤ, တၢ်လၢအတကြၢးတဘၣ်သ့ၣ်န့ၣ်နီၤ, ကဲထီၣ်ဝဲဒၣ်အါမးနီၤ. တၢ်လၢအတကြၢးတဘၣ်သ့ၣ်န့ၣ်နီၤ, ကဲထီၣ်ဝဲဒၣ်အါမးလၢ social media platform တခါအံၤအပူၤနီၤ. ဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, အဝဲန့ၣ် စးထီၣ်ဝဲဒၣ်လၢ 2016 လံၤလံၤန့ၣ်နီၤ, TikTok ဝဲအံၤန့ၣ်နီၤ, အမံၤဒိၣ်ဝဲဒၣ်နီၤ, လၢအဝဲန့ၣ် တၢ်ဂ့ၢ်အါမံၤမ့ၢ်နီၤ. ဘၣ်ဆၣ်ဒီးနီၤ, တၢ်တမံၤန့ၣ်နီၤ, တၢ်လၢအတကြၢးတဘၣ်တဝဲန့ၣ် ဟဲထီၣ်ဝဲဒၣ်လၢ TikTok နီၤ. အဆိကတၢၢ်တခါန့ၣ်နီၤ, လၢ TikTok ပူၤန့ၣ်နီၤ, ပှၤ live streaming နီၤ, စံးတၢ်န့ၣ် ပှၤ live လီၤဝဲဒၣ်လၢအမၤသံလိာ်သးနီၤ, အိၣ်နီၤ. အဃိသတးန့ၣ် နဒ့နဖိမ့ၢ်ဟးကွၢ်ဘၣ်တၢ်ကါအံၤန့ၣ်နီၤ, ဘၣ်ဒိအဝဲသ့ၣ်နီၤ, ဘၣ်ဒိအဝဲသ့ၣ်ဒီးအသကဲးပဝးမ့ၢ်ဂ့ၤ, အသးတၢ်တူၢ်ဘၣ်မ့ၢ်ဂ့ၤနီၤ, ဒီးအဝဲသ့ၣ်ဟးကွၢ်လိဝဲဒၣ်နီၤ. အါတက့ၢ် TikTok ပှၤမၤန့ၣ် ပှၤမၤဒၣ် challenge နီၤ, စံးတၢ်န့ၣ် ပှၤတာ်လိာ်သးတၢ်နီၤ, ဟ့ၣ် ပကမၤတၢ်ဒ်အံၤနီၤ, ဒီးပှၤမၤဒီးပှၤပာ်ထီၣ်ဝဲလၢ continue ဟဲထီၣ်ဝဲဒၣ်လၢ ပှၤမၤဒၣ် makeup သ့ၣ်မတၤသ့ၣ်နီၤ, အဒိဒ်သိးအိၣ်လၢဟံၣ်ဒီးခိၣ်ဖုရၢနၤတကးမ့ၢ်ဝံၤန့ၣ် မၤဝဲဒၣ် makeup သ့ၣ်မတၤသ့ၣ် အဒိၣ်တၢ်ဂ့ၤတၢ်ဒ်လဲၣ်နီၤ, challenge မ့ၢ်နီၤ, မ့ၢ်ဝံၤန့ၣ် တၢ်ကူတၢ်ကၤနီၤ ကလုာ်နီၤ, ဒီးအဝဲန့ၣ် challenge လၢအဂ့ၤန့ၣ်အိၣ်ဝဲဒၣ်, challenge လၢအတဂ့ၤသ့ၣ်အိၣ်ဝဲဒၣ်စ့ၢ်ကီးနီၤ. အဒိန့ၣ်နီၤ တၢ်တခါန့ၣ်နီၤ တဲဒၣ်လၢ 2019 အပူၤန့ၣ်နီၤ, အဝဲန့ၣ်ပှၤသးစၢ် 19 နံၣ်တဂၤလၢအအိၣ်ဝဲဒၣ်လၢနီၤ Curitiba နီၤ, လၢအမ့ၢ်ဝဲဒၣ်နီၤ Paraná လၢအအိၣ်ဝဲဒၣ်လၢ Brazil ကီၢ် Brazil အဝဲန့ၣ် အကလံၤထံးတပၤနီၤ, သးစၢ်တဂၤန့ၣ်နီၤ, အဝဲ live လီၤဝဲဒၣ်လၢအမၤသံလီၤအသးလၢ TikTok ပူၤနီၤ. ဖဲန့ၣ်န့ၣ်နီၤ အဝဲန့ၣ် TikTok company အီၤဒ်န့ၣ် တ report ထီၣ်ဝဲဒၣ်လၢ ပလံးသ့ၣ်ဘၣ်နီၤ, တဒုးသ့ၣ်ညါဝဲဒၣ်ပှၤဖိသၣ်တဂၤန့ၣ် အမိၢ်အပၢ်က report ထီၣ်ကၢ်န့ၣ်တအိၣ်ဘၣ်. လၢန့ၣ် အဝဲကျဲးစၢးဟးဃုဝဲဒၣ် video ဂၤလၢဟဲထီၣ်ကၢ်န့ၣ်အိၣ်ဧါနီၤ, ဒ်သိးအဝဲန့ၣ် ပှၤကွၢ်ဝဲဒၣ်အဝဲသ့ၣ် ပှၤသူအဝဲသ့ၣ် အဝဲန့ၣ် app နီၤ, စံးတၢ်န့ၣ် application သ့ၣ်တဖၣ်ဒိတဂ့ၤနီၤ. အဃိသတးန့ၣ် တၢ်တမံၤန့ၣ်နီၤ TikTok ပူၤန့ၣ် တၢ်လၢအတကြၢးတဘၣ်န့ၣ် ဟဲထီၣ်ဝဲဒၣ်နီၤ. ဆူညါတခါန့ၣ်နီၤ ခံခါတခါနီၤ, ခံခါတခါန့ၣ် တဲဒၣ်လၢအပူၤကွံာ်န့ၣ်နီၤ ခဲအံၤတအိၣ်လၢၤဘၣ် နာ်က့အပူၤကွံာ်န့ၣ် လၢ TikTok ဟဲထီၣ်ခီၣ်ထံးခါန့ၣ် အဝဲ censor ဝဲဒၣ်နီၤ. စံးတၢ်န့ၣ် တုၤမ့ၢ်နသူဝဲဒၣ် social media တခါခါနီၤ, နသူဝဲဒၣ် Facebook မ့ၢ်ဂ့ၤန့ၣ်နီၤ, ပှၤလၢအဝဲန့ၣ် အဒုးအိၣ်ထီၣ်ဝဲဒၣ် Facebook ဒီးအမၤလၢ Facebook သ့ၣ်န့ၣ်နီၤ, န register န့ၣ် နမံၤနသၣ် နအိၣ်လၢဖဲလဲၣ်ဖဲလဲၣ် နမ့ၢ်ကီၤလီၤသူကီၤလၤဝါ အဝဲသ့ၣ်သ့ၣ်ညါဝဲဒၣ်ခဲလၢာ်ခဲဆ့လီၤမ့ၢ်ဧါနီၤ. ဒ်န့ၣ်အသိးလီၤနီၤ လၢအဝဲန့ၣ် TikTok စ့ၢ်ကီးနီၤ အပူၤကွံာ်န့ၣ်နီၤ အဝဲန့ၣ် ပှၤလၢအဝဲန့ၣ် ကဲဒၣ် TikTok ပှၤမၤတၢ်သ့ၣ်တဖၣ်န့ၣ် အဝဲသ့ၣ် censor ဒၣ်ပှၤ ပှဲၤဝဲဒၣ်နီၤ. စံးတၢ်န့ၣ် ပှၤလၢအလၢအၢ ပှၤလၢအဖှီၣ်သ့ၣ်န့ၣ် တဲဒၣ် အ video န့ၣ်နီၤ တလွံၢ်လီၤဝဲဒၣ်လၢအဝဲသ့ၣ် ပကတဲတၢ်လဲၣ် for you အကိးဝဲဒၣ်ဒ်သိး app အိၣ်ဒ်တခါလၢအမံၤမ့ၢ်ဒၣ် for you လၢ TikTok သ့ၣ်ဟဲထီၣ်မ့ၢ်နီၤ, တဲဒၣ်အတဖၢနုာ်လီၤဒၣ်ဖဲန့ၣ်ဘၣ်နီၤ, တအဲၣ်ဒိးဝဲဒၣ်လၢပှၤထံၣ်ဘၣ်နီၤ, အဲၣ်ဒိးစံးတၢ်န့ၣ်နီၤ, အကွၢ်တလီၤဝဲဒၣ်ပှၤဖှီၣ်သ့ၣ် ဒီးပှၤလၢအလၤအၢသ့ၣ် ဒီးတၢ်ဝဲန့ၣ်နီၤ တမ့ၢ်တၢ်တီသုသိဘၣ်နီၤ. ပှၤဖှီၣ်ပှၤလၢအၢသ့ၣ်ဂ့ၤ ပှၤတၢ်ခွဲးတၢ်ယာ်အိၣ်လီၤ. နထုးထီၣ် app တခါန့ၣ် ပှၤကသူဝဲကိးဂၤဒဲးလီၤမ့ၢ်ဧါနီၤ. နာ်က့သ့ၣ် ခီဖျိလၢတၢ်ဂ့ၢ်ဝဲန့ၣ်ဒီး ပှၤက report အဝဲသ့ၣ်အဃိန့ၣ်နီၤ တၢ်တခါန့ၣ် အဝဲသ့ၣ်ခဲအံၤန့ၣ် တမၤလၢၤဝဲဘၣ်နီၤ. နာ်က့သ့ၣ်လၢအပူၤကွံာ်န့ၣ်နီၤ အ censor ဝဲဒၣ်နီၤ နမ့ၢ်လၢအၢသ့ၣ် နဟံၣ်န့ၣ်မ့ၢ်ဖှီၣ်ဒ်သိးနဟံၣ်လီၤကူာ်လီၤကူာ်သ့ၣ်န့ၣ်နီၤ နမ့ၢ်တီထီၣ်တၢ်ဂီၤသ့ၣ်န့ၣ်နီၤ လီၤဆီဒၣ်ဒ်သိး ထံကီၢ်လၢအဂၤသူဝဲအါမး ကီၢ်လၤသူကီၢ်သ့ၣ်မနုၤသ့ၣ်နီၤ ဒီးအဝဲသ့ၣ်ဖှီၣ်က့မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်န့ၣ်နီၤ တပာ်ဖျါထီၣ်ဝဲဒၣ် video ဘၣ် ဒ်န့ၣ်အိၣ်နီၤ တ share ဝဲဒၣ်အါဘၣ်န့ၣ်အိၣ်နီၤ. ဒီးသၢခါတခါန့ၣ်နီၤ controversial TikTok challenge နီၤ challenge န့ၣ်နီၤ စံးတၢ်န့ၣ် တၢ်တာ်တၢ်ဒ်သိးယတဲမုၢ်ကီးနီၤ ဒီး challenge ဟဲထီၣ်ဝဲဒၣ်တခါဝံၤတခါလီၤနီၤ challenge လၢအဝဲန့ၣ် ဟးမၤဟးဂီၤပှၤဟံၣ်ပှၤဃီဧါနီၤ ဒီး video ဝဲဒၣ်နီၤ အဒိဒ်သိးလဲၤကွံာ်သဲးဖးဝဲဒၣ်ပှၤတြဲၤသ့ၣ်မနုၤသ့ၣ်နီၤ ဒီးမ့ၢ်ဝံၤ video ပာ်ထီၣ်ဝဲဒၣ်လၢလၢန့ၣ်မၤဒ်န့ၣ် ပှၤမၤပိာ်ထွဲတဂၤတဂၤတဂၤ ဒီးပှၤသးစၢ်သ့ၣ်တဖၣ်န့ၣ်နီၤ အကွၢ်လိတၢ်လၢအတကြၢးတဘၣ်ဘၣ်နီၤ ဟဲထီၣ်လၢ TikTok ပူၤနီၤ ဒီးတသ့ၣ်ညါဝဲဒၣ်လၢအဘၣ်ဒိဝဲသ့ၣ်ဘၣ် နလဲၤကွံာ်သဲးဖးပှၤ ဆိုင် သ့ၣ်မ့ၢ်ဂ့ၤ လၢကၠိမ့ၢ်ဂ့ၤနီၤ အဝဲန့ၣ် vandalize မ့ၢ်နီၤ ကီၢ်လၤဝါကိး vandalize စံးတၢ်န့ၣ် မၤဟးဂီၤ လဲၤမၤဟးဂီၤတၢ်ဒ်န့ၣ်ဒီး အဝဲန့ၣ် ပှၤတလိၣ်ကွီၢ်နၤယၤ ပှၤမ့ၢ်ထံၣ်ထွဲပှၤသ့ၣ်ညါ ပှၤတ report နၤလၢပလံးယၤနီၤ မ့ၢ်ဝံၤန့ၣ် တဘၣ်ဒိနၤယၤ ဘၣ်ဒိနကဲထီၣ်ဂ့ၤ ပှၤမၤကမၣ်တၢ်သိၣ်တၢ်သီတၢ်ဘျၢဒီး နလီၤဘၣ်ထီၣ်သ့ နဘၣ်ဟ့ၣ်က့ၤပှၤကျိာ်ပှၤစ့သ့နီၤ ဒိလၢ TikTok video ဟဲထီၣ်ဝဲဒၣ်လၢပှၤ vandalize ဝဲဒၣ် ပှၤကၠိဖိ vandalize ဝဲဒၣ်အကၠိနီၤ မၤဘၣ်အၢဝဲဒၣ်အကၠိ မၤဟးဂီၤဝဲဒၣ် မ့ၢ်ဝံၤ share ဝဲဒၣ် video နီၤ အဃိသတးန့ၣ်နီၤ မၤလီၤတံၢ်ဝဲဒၣ်လၢသုတံၢ်သုဖိသ့ၣ်တဖၣ် သုတပာ်ဃုာ်လၢပှၤဒ်န့ၣ်အကျါတဂ့ၤနီၤ ဒီးအခဲအံၤန့ၣ်နီၤ challenge ဟဲထီၣ်ဝဲဒၣ်တခါလၢတဲဒၣ်လၢနီၤ ဒဲဝဲဒၣ်နကၠိသရၣ်နီၤ ဒဲအမဲာ်သၣ်နီၤ မၤ အဝဲန့ၣ် မၤဒၢၣ်ကၠိသရၣ်န့ၣ်မ့ၢ်နီၤ ကၠိသရၣ်သရၣ်မုၣ်နီၤ အဃိသတးန့ၣ်နီၤ ကၠိသရၣ်သရၣ်မုၣ်သ့ၣ်န့ၣ်နီၤ တဲလီၤပာ်ဝဲဒၣ် ကၠိဖိမိၢ်ပၢ်သ့ၣ်န့ၣ်နီၤ တၢ်ဒုးသ့ၣ်ညါအီၤလၢနီၤ အဒံးအဖိမ့ၢ်မၤတၢ်ဒ်န့ၣ် တၢ်ကလိာ်ကွီၢ်အီၤသ့နီၤ အဃိသတးန့ၣ် တၢတမံၤန့ၣ် မ့ၢ်ဝဲဒၣ်တၢ်လီၤရၢၢ်လီၤစၢၤဒိၣ်မးနီၤ လၢနကဟးဒဲဝဲဒၣ်နသရၣ်မုၣ်အမဲာ်သၣ် နသရၣ်မဲာ်သၣ်နီၤ နကဒဲအခိၣ်သးဃံဧါ နကယါအခိၣ်ထံးဧါနီၤ တၢ်သ့ၣ်တဖၣ်န့ၣ်နီၤ ပှၤဖိဒံဖိသၣ်သ့ၣ်တဖၣ်မၤဝဲဒၣ်နီၤ ပှၤသးစၢ်သ့ၣ်နီၤ မၤဝဲဒၣ်လၢအမံၤကဒိၣ်သးကဒိၣ်နီၤ ပှၤကဟ့ၣ်အီၤ like အါ ပှၤကကွၢ်အီၤအါ ပှၤက share အီၤအါအဂီၢ် လၢအလီၢ်ခံန့ၣ် ပိာ်ထွဲထီၣ်လၢအသကဲးပဝးဟးဂီၤနီၤ အမၤကမၣ်တၢ်သိၣ်တၢ်သီတၢ်ဘျၢတုၤလၢနလီၤဘၣ်ဃိာ် နဘၣ်ထီၣ်လၢကွီၢ်ဘျီၣ်သ့ၣ်သ့န့ၣ်နီၤ ဒီးအဝဲန့ၣ် ပှၤလိာ်ကွီၢ်နၤလၢနဘၣ်ဟ့ၣ်ကျိၣ်စ့သ့ၣ်န့ၣ်န့ၣ်သ့ၣ်သ့န့ၣ် အဝဲသ့ၣ်တသ့ၣ်ညါဘၣ်နီၤ အဃိသတးန့ၣ်နီၤ အဝဲန့ၣ်တမံၤနီၤ ဒီး အိၣ်ဝဲဒၣ်လၢနီၤ TikTok challenge အိၣ်ဒံးဝဲဒၣ်တနီၤလၢနီၤ တဲဝဲဒၣ်အ share ဝဲဒၣ်နီၤ အဝဲန့ၣ်ဖဲဖဲအံၤနီၤ Would you slap your teacher for $1 billion နီၤ တမ့ၢ်လၢနကန့ၢ်ဘၣ်စ့အဝဲန့ၣ် 1 billion dollar ဘၣ်နီၤ ဖဲန့ၣ်နထံၣ်အကွဲးလီၤဝဲဒၣ် မ့ၢ်နကဒဲဝဲဒၣ်နကၠိသရၣ်လၢအဝဲန့ၣ်စ့ 1 billion အဂီၢ်ဧါနီၤ အဃိသတးန့ၣ် အဝဲသ့ၣ်မၤဝဲဒၣ် challenge န့ၣ်နီၤ ဒီးမၤဒ်လဲၣ် လဲၤဒဲနီၢ်ကီၢ်ဝဲ record ဃာ် video မ့ၢ်ဝံၤတီထီၣ်ဝဲဒၣ်နီၤ အဃိသတးန့ၣ်နီၤ တမ့ၢ်ဝဲဒၣ်တၢ်ကြၢးဘၣ် ဒီး challenge အဂၤတမံၤန့ၣ်နီၤ တဲဒၣ်ပှၤဂဲၤ TikTok သ့ၣ်တဖၣ်န့ၣ်နီၤ တ့ဝဲဒၣ် makeup နီၤ တ့ဝဲဒၣ် makeup ဒ်သိးပှၤလၢပှၤမၤဒၢၣ်အီၤမ့ၢ်နီၤ အဒိပှၤပိာ်မုၣ်လၢအဖိဝၤတၢ်အဲၣ်တီမၤဒၢၣ်အီၤဒ်န့ၣ်ဒီးတီထီၣ်ဝဲဒၣ်နီၤ ဒီးတၢ်ဝဲအံၤတမ့ၢ်စ့ၢ်ကီးတၢ်ကြၢးတၢ်ဘၣ်ဘၣ်နီၤ ဘၣ်မနုၤဃိလဲၣ် မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ်နီၤ ပှၤလၢအဘၣ်တူၢ်ဘၣ်တၢ်သ့ၣ်တဖၣ်သူသ့ၣ်လၤကပီၤနီၤ ဒီးပှၤလၢအဝဲန့ၣ်အပူၤကွံာ်လၢဒ်သိး အဖိဝၤမၤဒၢၣ်အီၤကန့ၣ်ဒီးဘၣ်တူၢ်ဘၣ်တၢ်န့ၣ် အဝဲသ့ၣ်အကစၢ်န့ၣ် ပတဲတၢ်လဲၣ် ပှၤသ့ၣ်တဖၣ်န့ၣ်ထံၣ်ဝဲဒၣ်နီၤ TikTok မၤ challenge ဒီး အဝဲသ့ၣ်ပှံၢ်ထီၣ် ဘၣ်မနုၤဃိလဲၣ် တၢ်ဝဲအံၤတမ့ၢ်တၢ်ကလီကလးဘၣ် တမ့ၢ်ဒၣ်တၢ်လိာ်ကွဲဘၣ်နီၤ ပှၤတဂၤလၢပှၤမၤဒ်မၤ အဖိဝၤမၤဒၢၣ်နီၤ မဲာ်သွံၣ်လီၤနါသွံၣ်လီၤ လုၢ်ထီၣ်လါထီၣ်ဘၣ်တူၢ်ဘၣ်တၢ်န့ၣ်နီၤ တမ့ၢ်ဝဲဒၣ်လၢတၢ်လၢနကဘၣ်ဂဲၤလိာ်ကွဲလၢနကဘၣ် challenge လိာ်သးအဂီၢ်ဘၣ် ဒီး challenge တနီၤနီၤလၢအဝဲတီထီၣ်န့ၣ် လီၤရၢၢ်ဝဲဒၣ်ဒိၣ်မးနီၤ ဟးမၤလီၤနံၤဝဲဒၣ်ပှၤ မၤဒိဝဲဒၣ်ဒ်သိးပှၤလၢအဘၣ်က့ဘၣ်ကွဲးသ့ၣ်တဖၣ်ဒီး မၤလီၤနံၤဝဲဒၣ် နထံၣ်ဧါနီၤ နထံၣ်ဝဲဒၣ် If you can actually think this trend is funny, you a lying piece of နီၤ ဒ်သိးနကွၢ်ဝဲဒၣ်နီၤ အဝဲန့ၣ်ကွၢ်ဝဲဒၣ်ပှၤလၢအဘၣ်က့ဘၣ်ကွဲးနီၤ စံးတၢ်မၤဝဲပှၤ handicap ဒီးဟးမၤဒိဝဲဒၣ်ဒီး တီထီၣ်ဝဲဒၣ်လၢ video ဆိကမိၣ်ဝဲဒၣ်လၢအလီၤနံၤ တၢ်ဝဲန့ၣ်တမ့ၢ်တၢ်လီၤနံၤဘၣ် တမ့ၢ်တၢ်ကြၢးတၢ်ဘၣ်ဘၣ်မ့ၢ်နီၤ အဃိသတးန့ၣ်နီၤ လၢ TikTok ဝဲအံၤအဃိန့ၣ်နီၤ challenge နီၤ အဝဲန့ၣ်ပှၤသံဝဲန့ၣ်နီၤ အိၣ်ဝဲဒၣ်အါမးနီၤ ပှၤဘၣ်ဒိဘၣ်ထံးဒီးမၤလၢတကြၢးတဘၣ်သ့ၣ်န့ၣ်နီၤ အိၣ်ဝဲဒၣ်အါမးနီၤ အဃိသတးန့ၣ် ဖဲဖဲအံၤန့ၣ်နီၤ ပှၤကွၢ်ဝဲဒၣ်နီၤ death tracker မ့ၢ်နီၤ ပှၤဝဲန့ၣ်လၢအမၤဝဲဒၣ် research လၢအဃိထံသ့ၣ်ညါနီၤ challenge နီၤ စံးတၢ်န့ၣ် ပှၤမၤဝဲဒၣ်တၢ်တၤတၢ် challenge န့ၣ်နီၤ challenge အဃိပှၤသံန့ၣ်အိၣ်ဝဲဒၣ် 22.7 မျးကယၤနီၤ ဒီး suicide နီၤ ပှၤဂဲၤဝဲဒၣ် TikTok ဒီးမၤဝဲဒၣ် suicide န့ၣ်အိၣ်ဝဲဒၣ်နီၤ 19.7 မျးကယၤနီၤ မ့ၢ်ဝံၤန့ၣ်နီၤ stunt နီၤ မၤဝဲဒၣ် stunt ဒ်သိးအဝဲန့ၣ် ပှၤမၤဒိတၢ် ပှၤဖုထီၣ်ဝဲ ပှၤစၢလီၤစဲၤတၢ်သး မနုၤမတၤဒ်န့ၣ်ဒီး အဒိပှၤနီၣ်ကါမၤ stunt ဒ်န့ၣ်အသ့ၣ်နီၤ နီၣ် cycle မၤမတၤဒ်မတၤဒီး ဘၣ်ဒိဘၣ်ထံးသံကန့ၣ် အိၣ် 16.7 မျးကယၤနီၤ ဒီး vehicle နီၤ ဘၣ်ဒိလၢသိလ့ၣ်အဃိနီၤ လၢအမၤ TikTok challenge န့ၣ် အိၣ်ဝဲဒၣ်နီၤ 12 မျးကယၤနီၤ ဒီး အဝဲန့ၣ်သံဝဲဒၣ်လၢတၢ်စုကဝဲၤအဃိန့ၣ် 12 မျးကယၤနီၤ ဒီး murder နီၤ တၢ်မၤသံအီၤနီၤ မၤသံန့ၣ်အိၣ်ဝဲဒၣ်နီၤ 7.6 မျးကယၤနီၤ drown fall နီၤ fall န့ၣ် လီၤတဲာ်သံန့ၣ်အိၣ်ဝဲဒၣ်နီၤ 4 မျးကယၤ drown န့ၣ် လီၤအုးသံလၢထံန့ၣ်အိၣ်စ့ၢ်ကီးနီၤ ဒီးဂဲၤကလံၣ်ဒီး ဘၣ်ဒိဘၣ်ထံးသံအိၣ်စ့ၢ်ကီး racism နီၤ လၢအဝဲန့ၣ် ပကတဲဒ်လဲၣ်နီၤ ကလုာ်ဒူၣ်တၢ်ကွၢ်ထီၣ်လီၤလိာ်သးဒီး အဝဲန့ၣ်တၢ်သးဟ့ဒီး မၤသံလိာ်သးဒ်န့ၣ်အိၣ်စ့ၢ်ကီးနီၤ. အဃိသတးန့ၣ် တၢ်လၢ social media သ့ၣ်န့ၣ်နီၤ ပသူအီၤန့ၣ်နီၤ ကဲထီၣ်ဝဲဒၣ်တၢ်စူၢ်တၢ်ပျၢ်သ့စ့ၢ်ကီးနီၤ. တၢ်တမံၤန့ၣ် မၤလၢာ်ဂီၤပတၢ်ဆၢကတီၢ်လံ. ခံမံၤတမံၤန့ၣ်နီၤ အဝဲန့ၣ် ပကတဲဒ်လဲၣ် မၤဘၣ်ဒိဝဲဒၣ်ပခိၣ်နူာ်, မၤဘၣ်ဒိပခိၣ်နူာ်စံးတၢ်န့ၣ် တမ့ၢ်လၢပပျုၢ်ထီၣ်ဘၣ်နီၤ. မၤဘၣ်ဒိပခိၣ်နူာ်စံးတၢ်န့ၣ် ပသူဝဲဒၣ် social media မ့ၢ်ဧါနီၤ. ပထံၣ်ဝဲဒၣ် ပှၤတၢ်အိၣ်လၢအံၤလၢန့ၣ် ပှၤကူတၢ်ကၤတၢ်ဒ်အံၤဒ်န့ၣ်ဒီး ပဘၣ်ကူဘၣ်သးကူဘၣ်သးကၤပပှ့ၤနီၤ, ပသူလၢ ပကျိၣ်ပစ့မ့ၢ်ဝံၤန့ၣ်နီၤ အဒိဒ်သိး တခါအံၤ case တခါအံၤနီၢ်ကီၢ်လီၤ တၢ်ပိာ်မုၣ်တဂၤန့ၣ်နီၤ အဝဲ တီထီၣ်ဒၣ် TikTok video ဆူၣ်မး အနီၢ်ကီၢ်လီၤ တယံာ်ဒံးဘၣ် ကဲထီၣ်တၢ်ကစီၣ်တခါန့ၣ် လၢခံမးန့ၣ် ယကက့ၤတဲပျးလီၤတံၢ် ပှၤတဂၤန့ၣ် ဆိကမိၣ်ကအိၣ်ဝဲဒၣ်ပှဲၤနံၣ်လဲၣ် 21 နံၣ်အီၤဒီး အဖိမုၣ်အိၣ် 3 နံၣ်ဖိနီၤ. ဒီးညီနုၢ်န့ၣ် အဝဲပာ်ထီၣ်ဝဲဒၣ်အဂီၤလၢ TikTok လၢအဂဲၤကလံၣ်ဝဲဒၣ် video ကန့ၣ်နီၤ. ဒီးတဲဒၣ်အဝဲန့ၣ်တနံၤန့ၣ်နီၤ အမၤသံဝဲဒၣ်အဖိမုၣ်တဂၤန့ၣ်နီၤ. လၢတၢ်ဂ့ၢ်မတၤဒ်အဃိလဲၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်နာ်က့ အမၤသံဝဲဒၣ်အဖိမုၣ်တဂၤန့ၣ်. အဃိသတးန့ၣ်လၢ TikTok အဂီၢ်မ့ၢ်ဂ့ၤ လၢအဝဲန့ၣ် Instagram အဂီၢ်မ့ၢ်ဂ့ၤနီၤ ပှၤသးစၢ်လၢအပျုၢ်ဝဲဒၣ်အိၣ်မးနီၤ. ပှၤသးစၢ်တဂၤန့ၣ် ယကွၢ်ဝဲဒၣ်လၢ YouTube န့ၣ် အတဲဝဲဒၣ် တနွံတနွံန့ၣ် အဃ့ဝဲဒၣ်အမိၢ်စ့န့ၣ် စ့ dollar န့ၣ်တမၢနီၤ. စ့ dollar တမၢတမၢတဲဒၣ် allowance အမိၢ်ဘၣ်ဟ့ၣ်အီၤစ့ dollar တနွံတမၢ အဝဲပှ့ၤတၢ်ကူတၢ်ကၤလၢအပှ့ၤဒိၣ်နီၤ brand နီၤ တၢ်ဖိတၢ်လံၤခီၣ်ဖံးလၢအပှ့ၤဒိၣ်သ့ၣ်မတၤသ့ၣ်နီၤ. ဒီးတဲဝဲဒၣ်လၢအဲၣ်ဒိးဝဲဒၣ်လၢအမံၤဒိၣ်သၣ်ဒိၣ်ဝဲဒၣ်လၢ YouTube အန့ၣ်အီၤဒ်န့ၣ် အဲၣ်ဒိးဝဲဒၣ်အမံၤဒိၣ်သၣ်ဒိၣ် အ YouTube channel အီၤဒ်န့ၣ် video တခါမးတတီၤထီၣ်ဝဲက့ဘၣ်နီၤ. အဃိသတးန့ၣ်နီၤ ပှၤမၤတၢ်လၢအဲၣ်ဒိးလၢအမံၤဒိၣ်သၣ်ဒိၣ်လၢတၢ်ကလီကလီဒ်အံၤအိၣ်ဝဲဒၣ်အါမးဒီး အဝဲန့ၣ် social media သ့ၣ်တဖၣ်န့ၣ်နီၤ အဝဲန့ၣ်နသူအီၤမ့ၢ်သ့န့ၣ် ကဲဒၣ်တၢ်ဂ့ၤဒီး နသူအီၤမ့ၢ်တသ့န့ၣ်နီၤ ကဲထီၣ်ဝဲဒၣ်တၢ်မၤဟးဂီၤနီၤ. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် social media တခါအံၤလၢအမ့ၢ်ဝဲဒၣ် TikTok နီၤ လၢအဝဲန့ၣ် ပဝဲလၢအိၣ်ဝဲဒၣ်ဒီးဖိလၢအသးစၢ်သ့ၣ်တဖၣ်နီၤ TikTok န့ၣ် တဘျီခီနကွၢ်မုာ်နီၤ ပှၤဂဲၤကလံၣ်သ့ၣ်မတၤသ့ၣ် ယကွၢ်မုာ်လီၤနီၤ. နာ်က့သ့ၣ်နီၤ တၢ်လၢအကြၢးသဘၣ်သ့ၣ်နီၤ ဒ်သိးအဝဲသ့ၣ်သုတကွၢ်ဝဲတဂ့ၤအဂီၢ်မးနီၤ အဝဲန့ၣ်ပကဘၣ်ကွၢ် ပကတဲဒ်လဲၣ် ပကဘၣ်ကွၢ်စူၣ်စ့ၢ်ကီးအဝဲသ့ၣ်နီၤ. ညီနုၢ်ပှၤသးစၢ်န့ၣ်နီၤ နမ့ၢ်တဲအီၤန့ၣ် အဝဲသ့ၣ်တစဲးနီတစဲးဘၣ် အိၣ်တခါအဃိသတးန့ၣ် အိၣ်ဒၣ်လီၤလၢပဘၣ်ကွၢ်စူၣ်မ့ၢ်အဝဲသ့ၣ်ကွၢ်မတၤဒ်မတၤဒ်လဲၣ်နီၤ. ဒီးပကဘၣ်တဲနၢ်ပၢၢ်လီၤနီၤ တၢ်လၢအတကြၢးတဘၣ်န့ၣ် သုတမၤဝဲဒၣ်တဂ့ၤမးနီၤ. အဝဲန့ၣ်ဘၣ်ဃးဝဲဒၣ်လၢ TikTok အဂ့ၢ်မးနီၤ. Okay နီၤ ဒီး လၢခံကတၢၢ်အဲၣ်ဒိး share ဝဲဒၣ်တခါန့ၣ်နီၤ တၢ်ဂီၤမူလၢအကဲဒၣ် Squid Game တခါနီၤ. ဘၣ်သ့ၣ်သ့ၣ်န့ၣ်နီၤ အဝဲန့ၣ်ပှၤတနီၤနီၤတကွၢ်တၢ်ဂီၤမူလၢ Netflix ဘၣ် နာ်က့ယအဲၣ်ဒိး share မးနီၤ. Squid Game တၢ်ဂီၤမူတခါအံၤန့ၣ် အမံၤဒိၣ်ဝဲဒၣ်ဒိၣ်မးနီၤ. အမံၤဒိၣ်ဝဲဒၣ်ဒိၣ်မး ဒီးအိၣ်ဝဲဒၣ်လၢ Netflix မးနီၤ. အိၣ်ဝဲဒၣ်လၢ Netflix ပူၤန့ၣ် ပှၤတီထီၣ်ဝဲဒၣ် တီထီၣ်ဝဲဒၣ်လၢ Netflix အပူၤနီၤ. အကဲဝဲဒၣ် Korea တၢ်ဂီၤမူမးနီၤ. အကဲဒၣ် Korea တၢ်ဂီၤမူ ဒီး Squid Game တၢ်ဂီၤမူတခါအံၤန့ၣ် ကဲဒၣ်မတၤဒ်လဲၣ်နီၤ. အကဲဒၣ်အဂဲၤလိာ်ကွဲဒၣ်ပှၤဖိသၣ်တၢ်လိာ်ကွဲလီၤ နာ်က့သ့ၣ်နီၤ ပှၤလၢအမ့ၢ်ရှုံးန့ၣ်နီၤ တၢ်ခးသံအီၤနီၤ. အဃိသတးန့ၣ် တၢ်ဂီၤမူတခါအံၤန့ၣ် လီၤထုးန့ၢ်သးဒိၣ်မး ပှၤကွၢ်ဝဲဒၣ်အါမးခဲခဲအံၤန့ၣ်နီၤ. လၢအဝဲန့ၣ် ထံကီၢ်အဘ့ၣ် 90 ဒၣ်ဝဲန့ၣ်နီၤ ထံကီၢ်အဘ့ၣ် 90 ဒၣ်ဝဲန့ၣ်နီၤ တၢ်ဂီၤမူတခွ့ၣ်ဝဲအံၤန့ၣ် အမံၤဒိၣ်ဒိၣ်မးမးနီၤ. ဒီးအဂဲၤလိာ်ကွဲဒၣ်တၢ်ဂဲၤလိာ်ကွဲသ့ၣ်တဖၣ်မ့ၢ်မတၤဒ်လဲၣ်, အိၣ်ဝဲဒၣ်ခဲလၢာ်ခဲဆ့န့ၣ်ဃုခါမ့ၢ်နီၤ. တၢတခါန့ၣ် ကဲဝဲဒၣ် red light green light မ့ၢ်နီၤ. Red light green light န့ၣ် ဒ်သိးအဝဲန့ၣ် မ့ၣ်အူဂီၤ မ့ၣ်အူလါကန့ၣ်မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်ကဘၣ်စံၣ်ဝဲဒၣ်နီၤ. ပှၤမ့ၢ်တဲ မ့ၣ်အူလါန့ၣ် ဘၣ်စံၣ်ဝဲ, မ့ၣ်အူမ့ၢ်ဂီၤန့ၣ် ဘၣ်ပတုာ်ဝဲနီၤ. အမ့ၢ်ဃူတဂၤဒ်န့ၣ် နထံၣ်အတၢ်ဂီၤဖိတဒုန့ၣ်, တၢ်ဂီၤဖိတဒုန့ၣ် အမဲာ်ချံပူၤန့ၣ် အိၣ်ဝဲဒၣ်ဒီး camera နီၤ. ဒီးအဝဲန့ၣ် လၢအဝဲန့ၣ်တၢ်သူၣ်ထီၣ်လၢအဝဲဒၣ်ကအိၣ်ဝဲဒၣ်လၢအဝဲသ့ၣ်အလီၢ်ခံန့ၣ် အိၣ်ဝဲဒၣ်ဒီးတၢ်ပူၤလၢပှၤညိၣ်လီၤဒၣ်ကျိဒီး အဝဲန့ၣ်မ့ၢ်ဃူတဂၤန့ၣ် ပှၤခးသံအီၤလီၤနီၤ. ဘၣ်မနုၤဃိ camera ထံၣ်ဝဲခဲလၢာ်နီၤ. အဃိသတးန့ၣ် လီၤပျံၤဒိၣ်မးနီၤ. ပှၤသ့ၣ်တဖၣ်န့ၣ်နီၤ အါတက့ၢ်အိၣ်ဒီးတၢ်ဂ့ၢ်ကီနီၤ, အကျိၣ်စ့တၢ်ဂ့ၢ်ကီကိးဂၤဒဲးဒီး ပှၤလဲၤထၢလၢကျဲပၤဒီး အဝဲန့ၣ် ပှၤတဲလၢနကဂဲၤ game တခါန့ၣ် နကန့ၢ်ဝဲဒၣ်စ့န့ၣ်နီၤ 45 ကကွဲၢ်ဒီး အဝဲန့ၣ် 45 ကကွဲၢ်ဧါနီၤ, လၢစ့ dollar နီၤ. နမ့ၢ်သးလီစ့တခါန့ၣ် နဘၣ်ဂဲၤတုၤနနၢၤမ့ၢ်နီၤ. ဒီးအဝဲသ့ၣ်လိၣ်ဘၣ်စ့ဒီး အဝဲသ့ၣ်သးလီစ့ဒီးလဲၤဝဲမ့ၢ်နီၤ. ဒီး game ခံခါတခါန့ၣ်နီၤ မ့ၢ်ဝဲဒၣ်နီၤ Sugar Honeycombs နီၤ, Sugar Honeycombs နီၤ, အကဲဝဲဒၣ်လၢအတ့ဝဲဒၣ် အလူလီၤဝဲဒၣ်ဝဲန့ၣ် အံသၣ်ဆၢနီၤ, အတ့ဝဲဒၣ်အံသၣ်ဆၢလၢ ပတဲတၢ်လဲၣ် တၢ်အက့ၢ်အဂီၤမ့ၢ်နီၤ, circle နီၤ, အဝဲန့ၣ် တၢ်သၢနၢၣ် တၢ်လွံၢ်နၢၣ်နီၤ, ပာ်ဃုာ်ဒီးဆၣ်ဂီၤဒီးသဒၢမုၢ်ဖိဒီး တ့ဝဲဒၣ်လၢ sugar နီၤ, ဒီးအဝဲန့ၣ်ဖၢနုာ်ဝဲဒၣ်လၢတၢ်ဒဲးအူဒီးအိၣ်ဒီးထးဆးတၢ်တဘိဒီး ပှၤလၢအကွၢ် ပှၤလၢအဂဲၤဝဲဒၣ် game တဖၣ်န့ၣ်နီၤ, ကဘၣ်ဝဲန့ၣ် မၤဝဲဒၣ်မူနီၤလၢ ပကတဲတၢ်လဲၣ် ကဘၣ်မၤန့ၢ်ဝဲဒၣ်တၢ်က့ၢ်ဂီၤတခါန့ၣ်, အဒိမ့မ့ၢ် circle ဒီးနီၤ ကဘၣ်မၤဝဲဒၣ် ဆဲးဝဲဒၣ်တုၤလၢ circle တခါန့ၣ်ဟဲထီၣ်မ့ၢ်နီၤ, အဒိအတၢ်မ့ၢ်ကၢ်ဘၣ်ဖုး တၢ်ကဲအံသၣ်ဆၢအဃ့မ့ၢ်နီၤ, ကၠီမးမ့ၢ် ဘၣ်မၤလၢအံသၣ်ဆၢထံဒီး အဝဲန့ၣ်ဃ့ထီၣ်ကန့ၣ်ဝဲဒီး အဝဲန့ၣ်မ့ၢ်ကၢ်အီၤဒ်န့ၣ်နီၤ ပှၤခးသံအီၤဘျီဃီလီၤနီၤ, အဃိသတးန့ၣ် ခံခါတခါနီၤ, သၢခါတခါဒ်န့ၣ်နီၤ ကဲဝဲဒၣ် tug of war နီၤ, tug of war န့ၣ် အကဲဒၣ်တၢ်ယူဝဲဒၣ်ပျံၤလီၤနီၤ, အန့ၣ်ဘၣ်ယူဝဲဒၣ်ပျံၤမ့ၢ်နီၤ, ပှၤခွဲးဖးလီၤခံဖုဒီးဘၣ်ယူဝဲဒၣ်ပျံၤ, ဒီး game လွံၢ်ခါတခါဒ်န့ၣ် ကဲဒၣ် marble မ့ၢ်နီၤ, marble န့ၣ် ဂဲၤလိာ်ကွဲဝဲဒၣ်ဝဲန့ၣ် လၢၢ်ဖိမ့ၢ်နီၤ, ကီၢ်လံၢ်မ့ၢ်နီၤ, ဖဲအန့ၣ် ကီၢ်လံၢ်ဖိသ့ၣ်တဖၣ်အံၤဒီး ဒ်ပလိာ်ကွဲကီၢ်လံၢ် နကွံာ်လိာ်ကွဲအီၤတနီၤနီၤတနီၤန့ၣ် နဟီဝဲဒၣ် နစုအိၣ်ပှဲၤဖျၢၣ် စုအိၣ်ပှဲၤဖျၢၣ်ဒ်န့ၣ်ယါနီၤ, နာ်က့သ့ၣ်နီၤ အဝဲန့ၣ် အမ့ၢ်န့ၢ်ဘၣ်အါတဂၤန့ၣ် အမူနီၤ, အမ့ၢ်ပှၤအီၣ်ဝဲဒၣ်ကီၢ်လံၢ်မ့ၢ်လၢာ်ကၠီ အမ့ၢ်ဆိတဂၤန့ၣ် ခးသံအီၤဖဲန့ၣ်လီၤမ့ၢ်နီၤ, ဒီး လၢခံကတၢၢ်တခါနီၤ, နီၣ်ဂံၢ်ယဲၢ်န့ၣ်မတၤဒ်လဲၣ်, နီၣ်ဂံၢ်လွံၢ်န့ၣ် အကဲဒၣ် marble game နီၤ, နီၣ်ဂံၢ်ယဲၢ်န့ၣ် အကဲဝဲဒၣ် glasses နီၤ, ဘၣ်စံၣ်ဝဲဒၣ်မ့ၢ်နီၤ, ဘၣ်စံၣ်ဖုဝဲဒၣ်လၢအဝဲန့ၣ် glass တခါအံၤဖီခိၣ်ဒီး glass တခါန့ၣ် ဘၣ်တ့ဝဲဒၣ်လၢအကဲဝဲဒၣ်အသူတခါဒီးအစ့တခါနီၤ, စံးတၢ်န့ၣ် မ့မ့ၢ်အ glass လၢအတီၢ်တခါအစ့တခါန့ၣ် မ့ၢ်ဖုဃီန့ၣ် တလီၤတဲာ်ဘၣ်နီၤ, ဒီးလီၤတဲာ်ဖးယံာ်နီၤ, မ့မ့ၢ်ဝဲဒၣ်လၢအသူတခါန့ၣ် အဝဲမ့ၢ်ဖုဃီဒီးမ့ၢ်လီၤတဲာ်န့ၣ် အခိၣ်နူာ်ဖျိးထီၣ်သံလီၤနီၤ, တလိၣ်ဘၣ်ခးသံဘၣ်နီၤ. ဒီး game ဃုခါတခါန့ၣ်အီၤဒ်န့ၣ် လၢခံကတၢၢ်တခါကဲဒၣ် Squid Game မ့ၢ်နီၤ, Squid Game တခါန့ၣ်နီၤ အဝဲန့ၣ် အကဲခိရံယါတၢ်လိာ်ကွဲတခါမ့ၢ်နီၤ, ဘၣ်စံၣ်ဝဲဒၣ်တခီခီမ့ၢ်နီၤ, လၢဆံတခါန့ၣ် အဖုပူၤဒီး မ့ၢ်ဖီၣ်န့ၢ်ဝဲဒၣ် မ့ၢ်စံၣ်တုၤဝဲဒၣ်လၢတၢ်ကိၢ်ထီတခါန့ၣ် ပှၤမ့ၢ်တဖီၣ်န့ၢ်အီၤဒီးနၢၤမ့ၢ်နီၤ, နာ်က့လၢ game တခါန့ၣ် မၤဒၢၣ်လိာ်သးသ့မတၤသ့န့ၣ်ခဲလၢာ်လီၤ. အဝဲန့ၣ်မ့ၢ်ဒၣ်ပှၤလၢအပာ်ဝဲဒၣ်လၢပှၤဒိတၢ်ဂီၤမူကျါအံၤနီၤ. အဃိန့ၣ်တၢ်ဂီၤမူတခါမံၤဒိၣ်ဝဲဒၣ်ဒိၣ်မးနီၤ, သုမ့ၢ်အဝဲန့ၣ်ကွၢ်တၢ်ဂီၤမူမ့ၢ်ဒီးသုကွၢ်နီၤ, အဝဲန့ၣ် ယဲယကွၢ်ဒီးအဂ့ၤက့လီၤမ့ၢ်နီၤ. ယဘၣ်သးနၢ်ဟူကီၢ်ချၢတၢ်အီၣ် တၢ်အိၣ်ပဒိၣ် ကီၢ်ခိၣ်တၢ်အိၣ်သးနီၤ, ကီၢ်ခိၣ်ခဲအံၤန့ၣ် တၢ်အိၣ်သးန့ၣ် အိၣ်မတၤဒ်လဲၣ်. Squid Game တခါအံၤဂ့ၤမး The evil spirit တၢ်ဂီၤမူလီၤမ့ၢ်နီၤ, အဝဲန့ၣ် တဘၣ်ဆိကမိၣ်တလၢခၢၣ်တဂ့ၤ အဝဲန့ၣ် ကဲဝဲဒၣ် ပဆိကမိၣ်ဒၣ်မ့ၢ်တလၢခၢၣ် ပတ enjoy ဒၣ်နီတမံၤဘၣ်, တၢ်ခဲလၢာ်မ့ၢ်ကဲ evil ပတ enjoy နီတမံၤဘၣ်. I see a lot of Karen kid play TikTok မ့ၢ်ပထံၣ်ဘၣ်အါမးနီၤ, ဘၣ်ဆၣ်ဒီးအဝဲသ့ၣ်မ့ၢ်ကွၢ်ဒ်န့ၣ်လီၤ မ့ၢ်တမၤဒိဘၣ်တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ, မၤဒိလၢအဂ့ၤတၢ်ဂ့ၢ်ကီ ပထဲထီၣ်လၢဖိမုၣ်ဖိခွါအဂီၢ်မ့ၢ် I can't stop play TikTok. TikTok တခါအံၤ နမ့ၢ်ကွၢ်န့ၣ် အစွဲမးနီၤ, ယကွၢ်တဘျီန့ၣ် ကွၢ် အဂ့ၤက့မ့ၢ်နီၤ, ပှၤဂဲၤကလံၣ်သ့ၣ်မတၤသ့ၣ်န့ၣ်ယါ ယကွၢ်မုာ်မးနီၤ, မ်မ့ၢ်ကဘၣ်မၤတၢ်နါစိၤဆၢန့ၣ် ယတကွၢ်က့ဘၣ်. ဒီးပတဲတၢ်ကီၢ်ချၢတၢ်ကစီၣ်လံ တတဲကီၢ်ချၢတၢ်ကစီၣ်လၢကလဲၣ်. TikTok help our student to destroy school supplies to မၤဟးဂီၤဒၣ်မး. က့ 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 အိၣ်ဆူၣ်အိၣ်ချ့လီၤ. နတတဲခံကၠီအူအဂ့ၢ်လၢၤယၤနီၤ, တဲလၢခံတဘျီနီၤ. Okay, အဝဲအံၤန့ၣ် မ့ၢ်ဝဲဒၣ် Squid Game အဂ့ၢ်လီၤနီၤ. တၢ်ဘျုးဒိၣ်မးကိးဂၤဒဲးနီၤ လၢသုဒိကနၣ်ဝဲဒၣ်တၢ်ကစီၣ်နီၤ. ဒီးအဝဲန့ၣ်တဟါညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ. အဝဲန့ၣ် တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်နီၤ. Bye bye.